လၢဂ့ၤ ဂီၤလၢဂ့ၤ တဘျီကဒီး ဒီပုၢ်ဝဲၢ် ဂိၤမီၣ်တကိးကညီဖိ, ပှၤတုၤခါအံၤတၢ်ဂၢၢ်တလီၤမၢ်ဒံးဘၣ်နၤနီၤ, ဆိကမိၣ်ကလဲၤလီၤလၢတၢ်ဖီလာ်တစဲးဖိဘၣ်ဒီး ပှၤဘၣ်အိၣ်ခိးတကၠိၢ်ဖိလၢမုၢ်ဟဲထီၣ်ဒိၣ်ထီၣ်တစဲးဖိ, ဒီးယအိၣ်ဒီးတၢ်ကစီၣ်တခါနၤ ဘၣ်ဃးလၢ ယိၤ အကီၢ်တၢ်ကီတၢ်ခဲ ကီၢ်ပယီၤတရူးသၢခါနၤ ဘၣ်တၢ်ကွဲးလီၤလၢတၢ်ကစီၣ်လၢတဂီၤညါအံၤလၢ Top News Live နီၤ, ဒီးပှၤကူၣ်ဘၣ်ကူၣ်သ့လၢ ဘၣ်တၢ်ပာ်ပနီၣ်အီၤလၢ Asia တကပၤမ့ၢ်ဂ့ၤ, ဒီးလၢ ကီၢ်ကၠီၣ်တဲၣ်ပူၤမ့ၢ်ဂ့ၤန့ၣ် အဝဲဒၣ်ဟဲဟ့ၣ်ထီၣ်ဝဲဒၣ် ပတဲယၤလၢတၢ်ဟ့ၣ်ကူၣ်မးနီၤ, လၢ ယိၤကဘၣ်မၤဒ်လဲၣ်ဒ်လဲၣ် ပဒိၣ်န့ၣ် မ့ၢ်အကၢ်ထဲလဲၣ် ဆိၣ်ထဲလဲၣ်, ဒီးတၢ်ကီတၢ်ခဲလၢအကဲထီၣ်သးခဲအံၤန့ၣ် အိၣ်ဝဲဒၣ်တၢ်လီၢ်တလီၢ်ဃီလၢပသ့ၣ်ညါပတဲလၢညါလၢ ชายแดนแม่ฮ่องสอน ယိၤကီၢ် နီၤဖဲအဖၢပၢ်ပမဖၣ်ဒူၣ်န့ၣ်လီၤ. ဒီးดอยหัวม้า ดอยหลวง အတၢ်ဂ့ၢ်တၢ်ကျိၤန့ၣ်လီၤ. ဒီးဘၣ်မတၤဒ်လဲၣ်လၢပဘၣ်ကၠီထီၣ်ဒီးကတိၤကဒီးအီၤနီၤ သရၣ်ဖးဒိၣ်တဂၤစံးဝဲဒၣ်, တၢ်ဝဲတမ့ၢ်တၢ်လိာ်ကွဲယိယိဖိလၢၤဘၣ်နီၤ စံးဝဲဒၣ်ဒ်န့ၣ်, ဘၣ်မတၤဒ်လဲၣ် ပကတဲမး တၢန့ၣ် ကီၢ်ပယီၤမ့ၢ်ယၤနီၤ အကီၢ်ဆၢ, ခံန့ၣ် ဝၢ်လံ ဝၢ်ပၢဝဲလံတၢ်လီၢ်ဝဲန့ၣ်, အါထီၣ်ကဒီးတဖုဒီးလၢပှၤဒိၣ်စိဒိၣ်ကမီၤလၢတရူး, ဘၣ်မတၤဒ်လဲၣ်လၢ အဝဲဒၣ်ဘၣ်ဆှၢလီၤဝဲအခၢၣ်စး အသုးလၢအဖျဲးသ့ၣ်တဖၣ် ဟဲဟ့ၣ်တၢ်သိၣ်လိဒီးဝၢ်လၢအဘူးထံကွံာ်လိာ်သးဒီး ယိၤကီၢ်ဆၢလဲၣ် အဝဲန့ၣ် မ့ၢ်တၢ်လၢသံကွၢ်လၢအအိၣ်ထီၣ်ဝဲဒီး မ့ၢ်တၢ်လၢအလီၤဘၣ်ယိၣ်ဝဲဒိၣ်မးလၢကီၢ်ကၠီၣ်တဲၣ်အဂီၢ်စ့ၢ်ကီးန့ၣ်လီၤ. ဒီးတချုးလၢယကလဲၤခါဆူလၢတၢ်ကစီၣ်ဆူအမဲာ်ညါဒီး တၢ်ပဲာ်ထံနီၤဖးဘၣ်န့ၣ် အခိၣ်တီယအဲၣ်ဒိးပာ်လီၤမးကဲအံၤနီၤ အဝဲဒၣ် ထံဆၢကီၢ်ဆၢဖဲမဲဟီၣ်စီၤန့ၣ် ဖဲတၢ်လီၢ် ကီၢ်ဆၢကီၢ်ပယီၤ အဝၢ် အအိၣ်တၢ်လီၢ်ဒီးယိၤ အအိၣ်တၢ်လီၢ်အကီၢ်ဆၢန့ၣ် မ့ၢ်မတဂၤအကီၢ်လဲၣ် တၢ်သံကွၢ် လၢဝၢ်တကပၤန့ၣ်မး လၢကီၢ်ပယီၤတကပၤန့ၣ် မ့ၢ်မတဂၤတၢ်လဲၣ်ဝဲန့ၣ် တၢ်သံကွၢ်အိၣ်ထီၣ်ဝဲဒၣ် ပမ့ၢ်တဲမ့ၢ်ဝဲဝၢ်တၢ် ဒီးပအၢၣ်လီၤသ့ မ့ၢ်ကီၢ်ပယီၤ ပယီၤကီၢ် မ့ၢ် တၢ်ကီတၢ်ခဲလၢအအိၣ်ထီၣ်န့ၣ် မ့ၢ်တၢ်သုးကီၢ်သးလၢယိၤကီၢ်အီၣ်န့ၢ်ဝဲဒၣ်ယိၤအကီၢ်ဆၢန့ၣ် 1 ကံလိ 2 ကံလိနာ်က့ တထုးက့ၤအသးနီတဘျီဘၣ် ဒီးကထုးက့ၤသးခီတအိၣ်ဘၣ် အမဲာ်ညါန့ၣ် ကတီၤသးအဝဲစးထီၣ်ကၠီၤလိဝဲဒၣ်တၢ်ဒုးသ့ၣ်တဖၣ် ဒီးတၢ်ဆှၢအါထီၣ်ဝဲအသုးသ့ၣ်တဖၣ် လၢတၢ်မနုၤအဃိလီၤ. ခီဖျိလၢကကတီၤသးလၢကသဂၢၢ် ကဘၣ်သဂၢၢ်ဒီးယိၤအသုးမုၢ်ဒိၣ် ခဲကီးမ့ၢ်ဘၣ်ဒုးတပှၢ်တၢၢ်န့ၣ် မ့ၢ်တမီၢ်န့ၣ်မး ယကနၣ်မၤသး ပကတဲယၤလဲၣ် ကကဲလိာ်သးဂ့ၤတစဲးဖိ สมน้ำสมเนื้อ ဂ့ၤတစဲးဖိ မ့ၢ်တန့ၢ်ဘၣ်ဒုး တပ့ၢ်ဘၣ်တၢ်ဝါဃီဒီး အနီၣ်ဂံၢ်စှၤမးအိၣ်တစဲးဖိလီၤ. ယိၤဃီဒုးဒီးအတၢ်သ့တၢ်ဘၣ်ဒီး အတၢ်ကူၣ်ဘၣ်ကူၣ်သ့ပတီၢ်ဒီးအသုး အနီၣ်ဂံၢ်နီၣ်ဖီခီဒုးအါမး မ့ၢ်မၤဝဲဒ်န့ၣ် မ့ၢ်ဘၣ်ဒုးလိာ်သးတပှၢ်တၢၢ်ဒီး ခီဖျိအဂံၢ်အဘါကကကဲဝဲဂ့ၤတစဲးဖိ အဲၣ်ဒိးတဲယၤန့ၣ် တမ့ၢ်လၢဆၢလၢအကကဲထီၣ်ဘၣ်မ့ၢ်ဘၣ် တမ့ၢ်ဘၣ်နီၤ သရၣ်ဖးဒိၣ်တဂၤလၢပတဲအမံၤမးမးလၢအဝဲဟဲထီၣ်ပာ်ဖျါထီၣ်ဝဲအိၣ်ဒီးတၢ်ဘၣ်ယိၣ်ကိးမုၢ်နံၤဒဲးလီၤတဂၤအံၤ တမ့ၢ်သရၣ်ဖးဒိၣ်ထဲလၢ ကီၢ်ကၠီၣ်တဲၣ်ဘၣ်နီၤ ဘၣ်ဃးလၢဟီၣ်ခိၣ်ဂီၤထံဆၢကီၢ်ဆၢဒီး ပှၤကလုာ်ဒူၣ် အဂ့ၢ်အကျိၤအတၢ်အိၣ်တၢ်ဆိးသ့ၣ်တဖၣ်န့ၣ် သ့ၣ်ညါဝဲ အဝဲမ့ၢ်ပှၤလၢ ကၠီၣ်တဲၣ်ကိးဝဲ ผู้เชี่ยวชาญ နီၤ ပှၤလၢအသ့ၣ်ညါတၢ်ခဲလၢာ်ခဲဆ့ အဝဲဒၣ်န့ၣ်မံၤဝဲဒၣ်လၢသရၣ်ဖးဒိၣ် ด็อกเตอร์ อดุลยภาพ ปรีชารัตน์ နီၤ อดุลยภาพ အဃိန့ၣ် တဲဝဲဒၣ်ခဲခဲအံၤန့ၣ် တၢ်ဘၣ်ယိၣ်ဘၣ်ဘှီလၢကီၢ်ကၠီၣ်တဲၣ်အဂီၢ်န့ၣ် မ့ၢ်ဝဲဒၣ် တၢ်ကစီၣ်န့ၣ် အဝဲဒၣ်န့ၢ်ဝဲဂ့ၤမး ဘၣ်မနုၤလဲၣ် သရၣ်တဂၤအံၤ လဲၤနုာ်လီၤတုၤဝဲဒၣ်လၢကီၢ်ဆၢ ဒီးအပှၤ အတၢ်မဲာ်ချံအိၣ်စ့ၢ်ကီး တဲဝဲဒၣ်ဖဲကီၢ်ဆၢဖဲကဲတၢ်ကီတၢ်ခဲတလိၣ်အံၤ ခါခါအံၤန့ၣ် ဝၢ်န့ၣ် စးထီၣ်မၤလိအသးလၢတၢ်ဒီသဒၢလိာ်သးလၢတၢ်ဒုးတၢ်ယၤ ဒီးတကးဒံးဘၣ် တရူးအပှၤကူၣ်ဘၣ်ကူၣ်သ့ လၢအကဲ လၢဆၣ်န့ၣ် ဆၣ်န့ၣ် ပှၤစုသ့လၢအဘှီတၢ်ဘၣ်ဃးလၢ drone သ့ၣ်တဖၣ် ဒီးပှၤလၢအအိၣ်ဒီးတၢ်သ့တၢ်ဘၣ် ပှၤသုးဖိလၢတရူးန့ၣ် ပျၢ်လီၤဝဲဒၣ်ဖဲန့ၣ်, ဒီးဟဲသိၣ်လိဝဲဒၣ် ဝၣ်လၢကယူၤဝဲဒၣ် ပတဲမးကဘီယူၤလၢပှၤတဒၢးဝဲဘၣ်တဒူၣ်န့ၣ် အိၣ်ဒီးကျိချံမျိာ်သၣ် တ့လီၤခးလီၤသ့နာ်က့ ပှၤတဘၣ်နီဘၣ်တဒူၣ်န့ၣ် ဆ့ၣ်နီၤဒီးနီလၢကစၢ်လီၤ. အဝဲန့ၣ်တရူးအပှၤကူၣ်ဘၣ်ကူၣ်သ့သ့ၣ်တဖၣ် ဒီးအပှၤဘှီတၢ်သ့ၣ်တဖၣ်ဟဲလီၤဝဲဖဲတၢ်လီၢ်ဖဲအကဲထီၣ်သး တၢ်ကီတၢ်ခဲဒီးယိၤကီၢ်ဆၢန့ၣ်လီၤ. ဒီးစံးဝဲဒၣ်မ့ၢ်တၢ်တမံၤလၢ အကဲတၢ်လီၤတူာ်လီၤကာ်ဖးဒိၣ်လၢ ကီၢ်ကၠီၣ်တဲၣ်အဂီၢ် ယိၤအခိၣ်အနၢ် ကၠီၣ်တဲၣ်ခိၣ်နၢ်နီၤ ထါနီၤ ပကတဲမးခိၣ်နၢ် မ့ၢ်သုးဆၢသုးကတီၢ်လၢကဆၢတဲာ်တၢ်ဂ့ၢ်တခါအံၤ ကမၤဝံၤဝံၤတၢ်ဂ့ၢ်တခါအံၤဒ်ဒုး အဝဲဒၣ်န့ၣ်ဒုး တဘၣ်တဘၣ် တၢ်လီၢ်တၢ်ကျဲလၢပှၤ ဝၣ်ဟဲပၢဝဲတဒူၣ်န့ၣ် တလိၣ်တဲလၢအ 1 ကံလိ 2 ကံလိဘၣ် ကလဲၢ်ထီၣ်ဒံးသ့သ့န့ၣ်လီၤ. အဝဲဒၣ်ပှၤကူၣ်ဘၣ်ကူၣ်သ့ဟဲပာ်ဖျါထီၣ်အတၢ်ဘၣ်ယိၣ်သ့ၣ်တဖၣ် ဒ်သိးလၢပဒိၣ်ကဟံးအတၢ်ဟ့ၣ်ကူၣ်စ့ၢ်ကီးဒီး ကဆိကမိၣ်ထံဝဲလၢတၢ်ရဲၣ်တၢ်ကျဲၤတၢ်ကတိၤသကိးလိာ်သးအဂီၢ်န့ၣ်လီၤ. လၢအပူၤကွံာ်န့ၣ် ပကထံၣ်ဒီးနၢ်ဟူဘၣ်ဝဲဒၣ် drone ယါနီၤ drone ဟဲယူၤ ကွၢ်လၢထံဆၢကီၢ်ဆၢဒီး ယိၤအကဘီယူၤလဲၤကွၢ်ဝဲ တၢ်ခါန့ၣ် အိၣ်ဒၣ်ယိယိဖိဟဲယူၤဂီၤ ကွၢ်ထံကွၢ်ဆးတၢ်ဒိတၢ်ဂီၤနီၤ ခဲခါအံၤဒီးတကးလၢၤဘၣ်. Drone လၢပတီၢ်ထီ လၢတရူးပှၤကူၣ်ဘၣ်ကူၣ်သ့ ဟဲနုာ်လီၤဖဲတၢ်လီၢ်ဟီၣ်ကဝီၤဝဲန့ၣ် တၢ်န့ၣ်မ့ၢ်ဒ်သိး က ပတဲယလဲၣ် သူၣ်ထီၣ်တၢ်သးဒူလၢဝၣ်အသုးဖိသ့ၣ်တဖၣ်အကျါ, ခံန့ၣ် ဒ်သိးလၢကဒုးသ့ၣ်ညါဝဲယိၤသ့ၣ်တဖၣ် ပပှၤအိၣ်က့ၤအီၤ, တမ့ၢ်ထဲဝၣ်ဘၣ်အီၤတၢ်အံၤ တမ့ၢ်ထဲပယီၤဘၣ်. သၢန့ၣ် မ့ၢ်မ့ၢ်အီၤလၢတၢ်ရဲၣ်တၢ်ကျဲၤတၢ်ကူၣ်တၢ်ဖးခဲလၢာ်ခဲဆ့ ဒီးယတၢ်ပဲာ်ထံနီၤဖးလၢအကတၢၢ်တထံၣ်န့ၣ် လွံၢ်ထံၣ်တထံၣ်န့ၣ် မ့ၢ်ဝဲတၢ်ဆါအီၣ်ဝဲဒၣ်ကီၢ်ပယီၤဆူတရူးအပဒိၣ်အစုပူၤန့ၣ်လီၤ. ဒီးဆါဝဲနီၢ်ကွဲး, မ့ၢ်တဆါဘၣ်တၢ်လီၢ်တၢ်ကျဲဖဲန့ၣ်ဒီး တရူးကဟဲလီၤမၤမတၤဒ်လဲၣ်နီၤ, တရူးဒီးကဘၣ်အနၢ်ဝဲယိၤက့ၤဒီး တအနၢ်ယိၤနီၢ်က့ၤ တရူးခီန့ၣ် အဲၣ်ဒိးဝဲဒၣ်လၢယိၤ အဒ်သိးပယီၤန့ၣ်မး ကအိၣ်ဒီးအီၤတဂၤဃီလီၤ တဘၣ်လဲၤလၢအမဲရကၤအိၣ်ဘၣ်. ဘၣ်ဆၣ်န့ၣ်ယိၤမၤတသ့ဘၣ်, ယိၤန့ၣ် အကဘၣ်ရ့ဝဲကိးကပၤဒဲး. အဃိန့ၣ် မ့ၢ်ကျဲတဘိစ့ၢ်ကီးလၢတရူးန့ၣ် လီၣ်ဖျါထီၣ်အပှၤကူၣ်ဘၣ်ကူၣ်သ့လၢကဟဲမၤစၢၤဝၣ်ဖဲန့ၣ် ဒ်သိးလၢကဒုးသ့ၣ်ညါဒၣ်ဝဲယိၤန့ၣ် ခီဖျိနသးခံဖျၢၣ် နခီၣ်ခံပာ်ဒိးချံခံခိၣ် တသ့ဘၣ်. အဝဲန့ၣ်ပဲာ်ထံနီၤဖးလိာ်ကွဲးတၢ်လီၤ သနာ်က့ဘၣ်ဒီး တမ့ၢ်ဒိၣ်ဘၣ်ကမ့ၢ်ဆံးမးတၢ်ဂ့ၢ်တခါအံၤ. အဃိန့ၣ်ယိၤ နကမၢကီၢ်ကၠီၣ်တဲၣ်ခိၣ်နၢ်ကမၤထဲလၢတရူးတပၤ ကမၤထဲလၢန့ၣ်တပၤတသ့ဘၣ်. တၢ်အဲၣ်လၢကဘၣ်အိၣ်ဒံးဝဲ မ့ၢ်တအိၣ်ဘၣ်န့ၣ် တကဲထီၣ်တၢ်အဲၣ်ဘၣ်. အခါအံၤန့ၣ် မ့ၢ်ဝဲဒၣ်ဘီမုၢ်သၢဘ့ၣ်တဘ့ၣ်လၢမုၢ်ထီၣ်အဘီမုၢ်ဒိၣ်စိဒိၣ်ကမီၤတဘ့ၣ်န့ၣ် အတၢ်ဂုာ်ကျဲးစၢးပၢဝဲဒၣ်အ့ရှါ လၢကအိၣ်လၢအစုညါသးအပူၤ အိၣ်လၢတၢ်စိတၢ်ကမီၤအတၢ်ရဲၣ်လီၤကျဲၤလီၤအပူၤ ပှၤလၢအဆှိၣ်န့ၣ် အိၣ်က့ၤမတၤဒုလီၤလၢ ဖဲအံၤန့ၣ် လၢအ့ရှါတကပၤ ပကတဲမး ယံာ်ပူဒီးထီၣ်ဝဲတန့ၢ်ဘၣ်, ခိရံယါဒီးထီၣ်ဝဲတန့ၢ်, လၢ South Korea ဒီး Philippines ဒီးတန့ၢ်, မ့ၢ်န့ၢ်ကန့ၢ်ဝဲဒၣ် Laos, Cambodia ဒီးယိၤတခါဒီးတၢ်အိၣ်ဒီးဖဲတၢ်ဘၢၣ်စၢၤန့ၣ် အဃိန့ၣ် တရူးန့ၣ် ကမၤဝဲဒ်လဲၣ်ဒ်သိးလၢ ကပှၤ ကီၢ်ကၠီၣ်တဲၣ်န့ၣ် ကဆီၣ်ထွဲအီၤလၢလၢပှဲၤပှဲၤ ကအိၣ်လၢအအိၣ်တပၤ ပှဲၤပှဲၤ ကျဲးစၢးမၤဝဲလီၤ. တၢ်ထံဆၢကီၢ်ဆၢစဲးတမှဲလဲၣ် တဘၣ်လၢနကဘၣ်ဆှၢလီၤ နပှၤကူၣ်ဘၣ်ကူၣ်သ့ပတီတမီၢ်န့ၣ်ဒီး နသုးနသံၣ်ဒီး ဘၣ်ပာ်ဖျါထီၣ်မးလၢတၢ်ကစီၣ်တမီၢ်န့ၣ်ညါန့ၣ် အဝဲမ့ၢ်ဝဲဒၣ်တၢ်ဒုးလၢ သးဂ့ၢ်ပီညါတၢ်ဒုး တၢ်မၤနၢၤလိာ်သးတၢ်ဒုးလၢတၢ်ဆိကမိၣ်ဒီးတၢ်ရဲၣ်တၢ်ကျဲၤတၢ်ဒုး တမ့ၢ်လၢကျိချံမျိာ်သၣ်ဘၣ်. အါတက့ၢ်ပှၤသိဝဲလၢမုၢ်မဆါတနံၤညါဒ်န့ၣ် အဃိသတးန့ၣ် ကဲထီၣ်က့ၤဝဲ homework သရၣ်ဖးဒိၣ် ဒူလယါဖးစံးဝဲဒၣ် မ့ၢ်ဝဲဒၣ် တၢ်မၤဖးဒိၣ်တခါလၢ ယိၤအခိၣ်အနၢ်သ့ၣ်တဖၣ်ကဘၣ် တပီၢ်လိာ်သးဒီး ကဘၣ်ဘှါစဲက့ၤဝဲလၢအဆိအချ့ တမ့ၢ်လၢတၢ်ဆၢကတီၢ်လၢကဘၣ်ဆဲးတအၢနၢ်ဘၣ် ဆဲးကၢၣ်သးဘၣ်. အဃိသတးန့ၣ် တၢ်ဂ့ၢ်တခါအံၤ မ့ၢ်မၤဝဲဒ်အံၤသၢပျၢၤန့ၣ် တၢ်လၢကပိာ်ထွဲထီၣ်ဝဲအခံ မ့ၢ်ဝဲဒၣ်တၢ်ပူထီၣ်ပဒိၣ် ဖျိဖျိဖျါဖျါလၢပှၤထံဖိကီၢ်ဖိကိးဒံကိးဂၤဒဲး, ဒီးပှၤလၢအတဘၣ်လိာ်သးဘၣ်န့ၣ် အိၣ်လံ, မ့ၢ်ပၢၢ်ထီၣ်ဒီးလၢထံဖိကီၢ်ဖိဒီး အဝဲဒၣ်န့ၣ် ပဒိၣ်တဖုညါအိၣ်တန့ၢ်စ့ၢ်ကီးဘၣ်. အဃိသတးန့ၣ် မ့ၢ်ဝဲဒၣ် homework တခါလၢကီၢ်ကၠီၣ်တဲၣ်ခိၣ်နၢ်လၢ government ကဘၣ်ရဲၣ်ကျဲၤဘှါစဲက့ၤဝဲန့ၣ်လီၤ. အဝဲမ့ၢ်တၢ်ကစီၣ်လၢ အဲၣ်ဒိးဟဲဒုးနၢ်ဟူဒီပုၢ်ဝဲၢ် ဒီးအဲၣ်ဒိးပဲာ်ထံနီၤဖးတဆံးတက့ၢ် ဖဲနၢ်ပၢၢ်သိးနီၤ. အိၣ်ဆူၣ်အိၣ်ချ့ နံၣ်ထီၣ်သီတၢ်သးခုအတၢ်အိၣ်ဆူၣ်အိၣ်ချ့အတၢ်မၤန့ၢ်အီၣ်ကဲတၢ်နၢၤဒုၣ်နၢၤဒါကလီၤဘၣ်လၢဒီပုၢ်ဝဲၢ်ကိးဂၤဒဲးအလိၤ ဆူတၢ်မၤနၢၤအဖီတၢၢ် ဆၢဂ့ၤသုလၢယသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲအသးဘၣ်.